ဒီပုၢ်ဝဲၢ်, ခီဖျိလၢနနီၣ်လီၤသကိးယွၤအတၢ်အဲၣ်, ယွၤအတၢ်အုၣ်က့ၤခီၣ်က့ၤ, ဒီးယွၤအကလုၢ်ကထါဃုာ်ဒီးယၤ, ဆူပှၤဂုၤပှၤဂၤအအိၣ်ခီဖျိ, နအိးထီၣ်ကွၢ်အကလုၢ်ကထါတၢ်မ့ၢ်တၢ်တီလၢ ယနီၣ်လီၤအီၤတဖၣ်, ခီဖျိနနီၣ်လီၤကဒီးအီၤဆူနတံၤသကိး, ပှၤလၢနသ့ၣ်ညါအီၤသ့ၣ်တဖၣ်အအိၣ်, ခီဖျိ နတဲဘၣ်ပှၤဂုၤပှၤဂၤလၢယွၤအကလုၢ်ကထါ, လၢယနီၣ်လီၤအီၤသ့ၣ်တဖၣ်အံၤအဃိ, တနံၤညါအံၤ, ယအဲၣ်ဒိးဟံးန့ၢ်တၢ်ဆၢကတီၢ် လီၤလီၤဆီဆီတခါ, လၢတၢ်ကတိၤစံးဘျုးက့ၤနၤ, ဒီးဘါထုကဖၣ်လၢနဂီၢ်န့ၣ်လီၤ. ယတူၢ်ဘၣ်လၢ နၤ, ပှၤလၢအဒိကနၣ်ယွၤအကလုၢ်ကထါလၢယနီၣ်လီၤ, နၤ, ပှၤလၢအနီၣ်လီၤကဒီးယွၤအကလုၢ်ကထါလၢယနီၣ်လီၤအီၤသ့ၣ်တဖၣ်အံၤဆူအမဲာ်ညါတပတီၢ်, ဒီးနၤ, ပှၤလၢအတဲဘၣ်အဟံၣ်ဖိဃီဖိ, ဒီးအတံၤသကိးလၢအသ့ၣ်ညါဝဲတဖၣ်, ဘၣ်ထွဲဒီး ယွၤအကလုၢ်ကထါလၢယနီၣ်လီၤအီၤသ့ၣ်တဖၣ်အံၤအဃိ, ပမ့ၢ်ဝဲဒၣ်ကရူၢ်တဖုဃီ, သုမ့ၢ်ပှၤလၢအရ့ဒိၣ်, သုမ့ၢ်ပှၤလၢအလီၤအိၣ်, ဒီးသုမ့ၢ်ဝဲဒၣ် ယွၤအဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ယတူၢ်ဘၣ်စ့ၢ်ကီးလၢ အလီၢ်လၢယကဘၣ်တဲဘၣ်သု, ဒ်ကစၢ်ယွၤအဲၣ်သုကိးဂၤဒဲးအသိးန့ၣ်, ယအဲၣ်သုကိးနီၢ်ဂၤဒဲးစ့ၢ်ကီးန့ၣ်လီၤ. ယသ့ၣ်ညါလီၤတံၢ်လၢ သုမ့တမ့ၢ်ယွၤအဖိ, သုမ့ၢ်တအဲၣ်ဒိးသ့ၣ်ညါတၢ်မ့ၢ်တၢ်တီ, သုမ့ၢ်တအဲၣ်ဒိးဒိၣ်ထီၣ်ထီထီၣ်လၢသူၣ်လၢသး, ဒီးသုမ့ၢ်တအဲၣ်ပှၤလၢသုဃၢၤ, ဒ်သုအဲၣ်လီၤသုသးအသိးဘၣ်န့ၣ်, တမ့ၢ်မးလၢ သုကအိးထီၣ်ကွၢ်ဝဲဒၣ်ကစၢ်ယွၤအကလုၢ်ကထါလၢယနီၣ်လီၤအီၤသ့ၣ်တဖၣ်အံၤ, ဒီးတမ့ၢ်မးလၢ သုကနီၣ်လီၤကဒီးအီၤဆူသုဟံၣ်ဖိဃီဖိ, သုတံၤသကိး, ဒီးပှၤလၢသုသ့ၣ်ညါအီၤသ့ၣ်တဖၣ်ဘၣ်န့ၣ်လီၤ. ယထံၣ်လၢ တဘျီဘၣ်တဘျီဖဲယနီၣ်လီၤကစၢ်ယွၤအကလုၢ်ကထါန့ၣ်, သုအိးထီၣ်ကွၢ်အီၤ, သုနီၣ်လီၤကဒီးအီၤဆူအမဲာ်ညါတပတီၢ်, သုဆၢဂ့ၤဆၢဝါယၤခီဖျိတၢ်ကွဲး, ဒီးသုပာ်ဖျါထီၣ်သုတၢ်ထံၣ်တၢ်ဆိကမိၣ်လၢတၢ်ကွဲးအပူၤအါမံၤအဃိ, ယစံးဘျုးဘၣ်သုကိးနီၢ်ဂၤဒဲးဒိၣ်မးန့ၣ်လီၤ. ယနာ်ယဲဒၣ်လၢ ကစၢ်ယွၤအကလုၢ်ကထါလၢယနီၣ်လီၤအီၤသ့ၣ်တဖၣ်အံၤ, ခီဖျိယွၤအတၢ်မၤစၢၤ, ဒီးသုတၢ်မၤစၢၤအဃိ, ပှၤအါဒံအါဂၤကကွၢ်ဘၣ်ဝဲ, ပှၤအါဒံအါဂၤကဒိးန့ၢ်က့ၤတၢ်အုၣ်က့ၤခီၣ်က့ၤ, ပှၤအါဒံအါဂၤကဒိးန့ၢ်သးအတၢ်ဂံၢ်တၢ်ဘါ, ပှၤအါဒံအါဂၤကသ့ၣ်ညါက့ၤတၢ်မ့ၢ်တၢ်တီ, ပှၤအါဒံအါဂၤကသ့ၣ်ညါက့ၤယွၤအတၢ်အဲၣ်, ပှၤအါဒံအါဂၤအတၢ်အိၣ်မူကဘၣ်လီၢ်ဘၣ်စးထီၣ်ကဒါက့ၤ, ပှၤအါဒံအါဂၤကအဲၣ်ကဒါက့ၤယွၤ, ဒီးပှၤအါဒံအါဂၤကမၤက့ၤတၢ်ဆၢတဲာ်အဂ့ၤကတၢၢ်လၢအနီၢ်ကစၢ်အဂီၢ်, ဒီးလၢအဟံၣ်ဖိဃီဖိအဂီၢ်န့ၣ်လီၤ. အဂ့ၢ်ဒ်အံၤ, ဒ်ကစၢ်ယ့ၣ်ၡူးခရံာ်မၤတၢ်လီၤလးခီဖျိ ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်သ့အသိးန့ၣ်, ယနာ်ယဲဒၣ်လၢ ကစၢ်ယွၤမၤတၢ်လီၤလးခီဖျိနၤဒီးယၤပတၢ်အိၣ်မူ တဘျီဂ့ၤတဘျီဂ့ၤသ့ဝဲဒၣ်န့ၣ်လီၤ. ဒ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ် မၤဟါမၢ်ကွံာ်ပှၤအါဒံအါဂၤအတၢ်သူၣ်ဝံသးစ့သ့ဝဲဒၣ်အသိးန့ၣ်, ယနာ်ယဲဒၣ်လၢ နၤဒီးယၤပမ့မ့ၢ်ပှၤအဆံးဘၣ်ဆၣ်, ပကဲထီၣ်တၢ်ဘျုးတၢ်ဖှိၣ်လၢပှၤအါဒံအါဂၤအတၢ်အိၣ်မူအဂီၢ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ခဲအံၤယတဲဘၣ်နၤတီတီလိၤလိၤလၢ နမ့ၢ်စူၢ်က့ၤနာ်က့ၤတ့ၢ်လံကစၢ်ယ့ၣ်ၡူးခရံာ်ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်, သံလၢနတၢ်ဒဲးဘးအဂီၢ်, ဒီးမူထီၣ်က့ၤလၢတၢ်ပာ်တီပာ်လိၤနၤအဂီၢ်, ဒီးနမ့ၢ်ဟ့ၣ်လီၤအးလီၤတ့ၢ်လံနသးသမူခဲလၢာ်ခဲဆ့ဆူကစၢ်ယ့ၣ်ၡူးခရံာ်အစုပူၤန့ၣ်, နမ့ၢ်လံယွၤအဖိ, နမ့ၢ်ပှၤမၤနၢၤတၢ်, ဒီးနမ့ၢ်ပှၤအရ့ဒိၣ် လၢယွၤအဘီအမုၢ်တၢ်ဒိၣ်ထီၣ်ထီထီၣ်အဂီၢ်တဂၤစ့ၢ်ကီးန့ၣ်လီၤ. ခဲအံၤယဆၢဂ့ၤဆၢဝါနၤလၢမ်နနီၢ်ခိ ဒီးနနီၢ်သး အိၣ်ဆူၣ်အိၣ်ချ့လၢကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. ခဲအံၤ အိးထီၣ်နသးလၢကစၢ်ယွၤအဂီၢ်, ဒီးတူၢ်လိာ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီတၢ်အၢၣ်လီၤအီလီၤသ့ၣ်တဖၣ်လၢယကဘါထုကဖၣ်လၢနဂီၢ်န့ၣ်တက့ၢ်. ပကဘါထုကဖၣ်. ယွၤအတၢ်ဆိၣ်ဂ့ၤလၢနၤဒီးနပှၤဟံၣ်ဖိဃီဖိအဂီၢ်. 2 မိၤၡ့အဆၢဒိၣ် 6 အဆၢဖိ 26, မ်ယွၤပာ်ထီၣ်အမဲာ်လၢနလိၤ, ဒီးဟ့ၣ်လီၤနၤတၢ်ဃူတၢ်ဖိးတက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤပာ်ထီၣ်အမဲာ်လၢနလိၤ, ဒီးအံးထွဲကွၢ်ထွဲနၤတက့ၢ်. မ်ယွၤကွၢ်ထွဲနၤလၢမုၢ်ဆါ, ဆဲးလၢမုၢ်နၤတက့ၢ်. မ်ယွၤကွၢ်ထွဲနၤဖဲနမံအဆၢကတီၢ်, ဒီးမ်ယွၤကွၢ်ထွဲနၤဖဲနဟးအဆၢကတီၢ်တက့ၢ်. မ်ယွၤကွၢ်ထွဲနၤဖဲနသးခုအဆၢကတီၢ်, ဒီးမ်ယွၤကွၢ်ထွဲနၤဖဲနသးအုးအဆၢကတီၢ်တက့ၢ်. မ်ယွၤကွၢ်ထွဲနၤဖဲနအိၣ်ဆူၣ်အိၣ်ချ့အဆၢကတီၢ်, ဒီးမ်ယွၤကွၢ်ထွဲနၤဖဲနဆူးနဆါအဆၢကတီၢ်တက့ၢ်. မ်ယွၤကွၢ်ထွဲနၤဖဲနနံၤအဆၢကတီၢ်, ဒီးမ်ယွၤကွၢ်ထွဲနၤဖဲနဟီၣ်အဆၢကတီၢ်တက့ၢ်. မ်ယွၤကွၢ်ထွဲနၤဖဲနအိၣ်လၢဟံၣ်အဆၢကတီၢ်, ဒီးမ်ယွၤကွၢ်ထွဲနၤဖဲနဟးအဆၢကတီၢ်တက့ၢ်. မ်ယွၤကွၢ်ဃီၤနၤအိၣ်ဒီးတၢ်ဘၣ်သူၣ်ဘၣ်သးနၤ, ဒီးဆိၣ်ဂ့ၤနၤတက့ၢ်. မ်ယွၤကွၢ်ထွဲနၤ, ဒီးနပှၤဟံၣ်ဖိဃီဖိ, ဃုာ်ဒီးပှၤလၢနအဲၣ်န့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤဟ့ၣ်လီၤနၤလၢတၢ်ဃူတၢ်ဖိးတက့ၢ်. မ်နလဲၤခီဖျိဘၣ်ယွၤအတၢ်ဃူတၢ်ဖိးလၢအဒိးန့ၢ်ယိာ်န့ၢ်ကယဲၢ် နတၢ်သ့ၣ်ညါနၢ်ပၢၢ်တဖၣ်န့ၣ်တက့ၢ်. မ်ယွၤအတၢ်ဃူတၢ်ဖိး ပၢနသး, ဒီးနတၢ်ဆိကမိၣ်တက့ၢ်. မ်ယွၤဒုးစှၤနုာ်အတၢ်ဃူတၢ်ဖိးဆူနနီၢ်လၢညါအပူၤကယီကယီ တနံၤဘၣ်တနံၤတက့ၢ်. မ်နနီၢ်ခိ စးထီၣ်လၢနခိၣ် တုၤလီၤလၢနခီၣ်, လဲၤခီဖျိပလၢၢ်ဘၣ်ယွၤအတၢ်ဃူတၢ်ဖိး လၢပှၤကညီတဲဖျါလၢအဂ့ၢ်တသ့သ့ၣ်တဖၣ်န့ၣ်တက့ၢ်. မ်ယွၤအတၢ်ဃူတၢ်ဖိးပၢနနီၢ်ခိဒီတဂၤညါတက့ၢ်. မ်ယွၤအတၢ်ဃူတၢ်ဖိးပုၢ်ထီၣ်ယွၤလီၤလၢနတၢ်အိၣ်မူအပူၤတက့ၢ်. မ်နထံၣ်န့ၢ်တၢ်ဃူတၢ်ဖိးလၢခရံာ်အပူၤတက့ၢ်. မ်နထံၣ်န့ၢ်တၢ်ဃူတၢ်ဖိးလၢယွၤအကလုၢ်ကထါအပူၤတက့ၢ်. မ်နနီၢ်ခိ, နတၢ်သးဂဲၤ, နခိၣ်နူာ်အတၢ်ဆိကမိၣ်, နနီၢ်သး, ဒီးနသးကလၤအိၣ်ဒီးယွၤအတၢ်ဃူတၢ်ဖိးဒိၣ်ဒိၣ်အါအါတက့ၢ်. မ်နထံၣ်န့ၢ်တၢ်ဃူတၢ်ဖိး, ဒီးတၢ်မုာ်တၢ်ခုၣ်လၢနဟံၣ်ပူၤတက့ၢ်. မ်နထံၣ်န့ၢ်တၢ်အိၣ်ဘှံးအိၣ်သါလၢနဟံၣ်ပူၤတက့ၢ်. မ်နဟံၣ်ကဲထီၣ်တၢ်အိၣ်ဘှံးအိၣ်သါအလီၢ်လၢနဂီၢ်တက့ၢ်. လၢယ့ၣ်ၡူးခရံာ်အမံၤစီဆှံ, မ်နၤဒီးနပှၤဟံၣ်ဖိဃီဖိ လၢအအိၣ်လၢနဟံၣ်ပူၤခဲလၢာ်တဖၣ် ဘၣ်ဆိၣ်ဂ့ၤဆိၣ်ဝါဒီးအိၣ်ဒီးတၢ်ဃူတၢ်ဖိးတက့ၢ်. စံးထီၣ်ပတြၢၤအယုၢ် 91 အဆၢဖိ 10, တၢ်အၢတဘၣ်ဘၣ်နၤဘၣ်, ဒီးတၢ်သံသတြိာ်တဟဲဘူးဘၣ်ဒီးနဒဲဘၣ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နဟံးန့ၢ်ပူၤဖျဲးဒီးနီၢ်ခိတၢ်ဆူးတၢ်ဆါ, ဒီးနီၢ်သးတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. လၢယ့ၣ်ၡူးခရံာ်အမံၤ, တၢ်အၢတၢ်သီတဖၣ် တဟဲဘူးဘၣ်ဒီးနဟံၣ်ဘၣ်. လၢယ့ၣ်ၡူးခရံာ်အမံၤ, တၢ်အၢတၢ်သီတဘၣ်ဘၣ်နၤနီတမံၤဘၣ်. လၢယ့ၣ်ၡူးခရံာ်အမံၤ, နၤဒီးနပှၤဟံၣ်ဖိဃီဖိ တဘၣ်ဘၣ်တၢ်အၢတၢ်သီနီတမံၤဘၣ်. လၢယ့ၣ်ၡူးခရံာ်အမံၤ, နၤဒီးနပှၤဟံၣ်ဖိဃီဖိ ပူၤဖျဲးဒီးတၢ်ဆိၣ်အၢဆိၣ်သီ, တၢ်ခံးတၢ်နၤအစိအကမီၤ, ဒီးဒုၣ်ဒါအတၢ်မၤပျံၤမၤဖုးသ့ၣ်တဖၣ်န့ၣ်တက့ၢ်. မ်ဒုၣ်ဒါအပျၢ် လၢအယူၢ်လၢမုၢ်ဆါမ့ၢ်ဂ့ၤ, လၢအယူၢ်လၢမုၢ်နၤမ့ၢ်ဂ့ၤ, လၢယ့ၣ်ၡူးခရံာ်အမံၤ သုတဟဲဘူးဒီးနဟံၣ်နဃီ, တၢ်လီၢ်လၢနအိၣ်နဆိးလၢအပူၤတဂ့ၤန့ၣ်တက့ၢ်. မ်တၢ်သံသတြိာ် ဒီးတၢ်ဆူးတၢ်ဆါတမံၤဂ့ၤတမံၤဂ့ၤ, လၢယ့ၣ်ၡူးခရံာ်အမံၤ သုတဟဲနုာ်ဆူနဟံၣ်ပူၤမ့ၢ်ဂ့ၤ, နတၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, မ့တမ့ၢ်ဆူနနီၢ်ခိအပူၤမ့ၢ်ဂ့ၤ, တဂ့ၤန့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤယူာ်ထီၣ်အစုစီဆှံ, ဒီးဒီသဒၢနၤလၢနီၢ်ခိတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. မ်ယွၤယူာ်ထီၣ်အစုစီဆှံဒီး ဒီသဒၢနၤလၢနီၢ်သးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်တက့ၢ်. မ်ယွၤယူာ်ထီၣ်အစုစီဆှံ, ဒီးဒီသဒၢနၤလၢနီၢ်ခိတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. မ်ယွၤယူာ်ထီၣ်အစုစီဆှံ, ဒီးဒီသဒၢနၤလၢနီၢ်သးတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. မ်ယွၤယူာ်ထီၣ်အစုစီဆှံဒီး ဒီသဒၢနဟံၣ်, ဒီးနတၢ်အိၣ်တၢ်ဆိးအလီၢ်တက့ၢ်. မ်ယွၤယူာ်ထီၣ်အစုစီဆှံဒီး ဒီသဒၢနၤဒီးနပှၤဟံၣ်ဖိဃီဖိတက့ၢ်. မ်ယွၤယူာ်ထီၣ်အစုစီဆှံဒီး ကဟုကယာ်နနီၢ်ခိတက့ၢ်. မ်ယွၤယူာ်ထီၣ်အစုစီဆှံဒီး ကဟုကယာ်နနီၢ်သးတက့ၢ်. မ်ယွၤယူာ်ထီၣ်အစုစီဆှံဒီး ဒုးတၢ်လၢနဂီၢ်တက့ၢ်. မ်ယွၤပျဲလီၤအကလူးဒီး တၢ်သုးမုၢ်ဂီၢ်မုၢ်တဖၣ်, ဒ်သိးအကဒီသဒၢနဟံၣ်နဃီ, ဒီးတၢ်လီၢ်လၢနအိၣ်နဆိးလၢအပူၤတက့ၢ်. လၢယ့ၣ်ၡူးခရံာ်အမံၤ, မ်ဒုၣ်ဒါသုတထံၣ်န့ၢ်တၢ်လီၢ်နီတတီၤ, ကျဲနီတဘိ, လၢအကဟဲနုာ်လီၤဆူနဟံၣ်ပူၤဃီပူၤတဂ့ၤန့ၣ်တက့ၢ်. စံးထီၣ်ပတြၢၤအယုၢ် 34 အဆၢဖိ 7, ယွၤအကလူးသူၣ်ဒဲဝးတရံးပှၤလၢအပျံၤအီၤ, ဒီးမၤပူၤမၤဖျဲးအီၤလီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤအကလုၢ်ကထါအဝဲအံၤ ကဲထီၣ်တၢ်မ့ၢ်တၢ်တီလၢနဂီၢ်တက့ၢ်. မ်ယွၤအတၢ်စိတၢ်ကမီၤမၤပှဲၤနဟံၣ်တက့ၢ်. မ်ယွၤအကလူးဒီးတၢ်သုးမုၢ်ဂီၢ်မုၢ်သူၣ်ဒဲဝးတရံး နတၢ်အိၣ်တၢ်ဆိးအလီၢ်တက့ၢ်. မ်ယွၤကွၢ်ထွဲဟံၣ်ဃီ ဒီးတၢ်လီၢ်လၢနအိၣ်နဆိးလၢအပူၤတက့ၢ်. မ်နဟံၣ်အပဲတြီကိးဘ့ၣ်ဒဲး, ဒီးမ်နဟံၣ်အတြဲၤကိးဘ့ၣ်ဒဲး ဘၣ်တၢ်မၤပနီၣ်အီၤလၢ သိဖိယ့ၣ်ၡူးခရံာ်အသွံၣ်လၢ အအိၣ်ဒီးတၢ်စိတၢ်ကမီၤအလၢအပှဲၤန့ၣ်တက့ၢ်. မ်ကျဲကိးဘိဒဲး လၢအဟဲနုာ်လီၤဆူနဟံၣ် နတၢ်အိၣ်တၢ်ဆိးအလီၢ် ဘၣ်တၢ်ကဟုကယာ် ဒီးဒီသဒၢအီၤလၢယွၤအသုးမုၢ်ဂီၢ်မုၢ်အကလူးတဖၣ်န့ၣ်တက့ၢ်. မ်ယွၤကရၢဃာ်နဟံၣ် ဒီးနတၢ်အိၣ်တၢ်ဆိးအလီၢ်လၢအတၢ်စိတၢ်ကမီၤတက့ၢ်. မ်ဒုၣ်ဒါသုတထံၣ်န့ၢ်ကျဲလၢ အကလဲၤနုာ်ဆူနဟံၣ်ပူၤဃီပူၤနီတဘိ လၢယ့ၣ်ၡူးခရံာ်အမံၤန့ၣ်တက့ၢ်. မ်ယွၤအကလူးသူၣ်ဒဲဝးတရံးနနီၢ်ခိ, နနီၢ်သး, နတၢ်ဆိကမိၣ်, ဒီးဒီသဒၢအီၤဂ့ၤဂ့ၤန့ၣ်တက့ၢ်. မ်နၤဒီးနပှၤဟံၣ်ဖိဃီဖိ, ပှၤလၢအအိၣ်လၢနဟံၣ်ပူၤတဖၣ် ဘၣ်တၢ်ဒီသဒၢအီၤလၢယ့ၣ်ၡူးခရံာ်အသွံၣ်စီဆှံ, လၢယ့ၣ်ၡူးခရံာ်အမံၤစီဆှံန့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, လၢယွၤကမၤပူၤဖျဲးနၤလၢနဒုၣ်နဒါခဲလၢာ်န့ၣ်တက့ၢ်. မ်နကပူၤဖျဲးဒီးဒုၣ်ဒါအတၢ်ကူၣ်အၢကၠီၣ်သီ လၢနဖီခိၣ်ကိးမံၤဒဲးန့ၣ်တက့ၢ်. မ်စုကဝဲၤလၢအတ့လီၤအသးထီဒါနၤ, ထီဒါနဟံၣ်ဖိဃီဖိ, ထီဒါပှၤလၢနအဲၣ်, ထီဒါနတၢ်စူၢ်တၢ်နာ်ယွၤ, ထီဒါနတၢ်သးတီဒီးကစၢ်ယွၤ, ဘီၣ်ထီၣ်ညီထီၣ်နီတမံၤတဂ့ၤန့ၣ်တက့ၢ်. မ်ပှၤလၢအဃုနသးသမူဒ်သိးကမၤဟးဂီၤဝဲ, ဒီးပှၤလၢအဆၢအၢဆၢသီနၤတဖၣ် ဘၣ်တၢ်မၤမဲာ်ဆှးအီၤ, ဒီးဘၣ်တၢ်မၤသဘံၣ်သဘုၣ်အသး, ဒီးဂုၤက့ၤအခံတက့ၢ်. မ်နဟံၣ်, ဒီးနတၢ်အိၣ်တၢ်ဆိးအလီၢ် ပူၤဖျဲးဒီးဒုၣ်ဒါအစုၣ်အပျၢ်တဖၣ်န့ၣ်တက့ၢ်. မ်ယွၤအကလူးသူၣ်ဒဲဝးတရံးနၤ လၢမုၢ်ဆါဆဲးလၢမုၢ်နၤန့ၣ်တက့ၢ်. မ်နဟံၣ်ပူၤဖျဲးဒီးတၢ်စုဆူၣ်ခီၣ်တကးတက့ၢ်. မ်နဟံၣ်ပူၤဖျဲးဒီးတၢ်လီတၢ်ဝ့ၤတက့ၢ်. မ်နဟံၣ်ပူၤဖျဲးဒီးတၢ်အ့ၣ်လိာ်ဆိးက့လိာ်တက့ၢ်. မ်နဟံၣ်ပူၤဖျဲးဒီးတၢ်ဆိၣ်အၢတဖၣ်န့ၣ်တက့ၢ်. ဖံလံးပံးအဆၢဒိၣ် 4 အဆၢဖိ 7, ဒီးယွၤအတၢ်ဃူတၢ်ဖိးလၢ အဒိၣ်န့ၢ်ယိာ်န့ၢ် ကယဲၢ်ပၢၢ်သ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နသးဒီးနတၢ်ဆိကမိၣ်န့ၣ် ဘၣ်တၢ်ပၢအီၤ, ဒီးမၤပှဲၤအီၤလၢယွၤအတၢ်ဃူတၢ်ဖိးသ့ၣ်တဖၣ်န့ၣ်တက့ၢ်. မ်ဟံၣ်လၢနအိၣ်အီၤ လၢအပှဲၤဒီးယွၤအလၤကပီၤအဝဲအံၤ ကဲထီၣ်တၢ်အိၣ်ဘှံးအိၣ်သါလၢ နသးတၢ်ဆိကမိၣ်အဂီၢ်တက့ၢ်. မ်နနီၢ်ခိထံၣ်န့ၢ်တၢ်ဃူတၢ်မုာ် ဖဲနက့ၤနုာ်ဆူနဟံၣ်ပူၤအဆၢကတီၢ်တက့ၢ်. မ်နနီၢ်သးအတၢ်ဆိကမိၣ် ထံၣ်န့ၢ်ယွၤအတၢ်ဃူတၢ်မုာ်ဖဲနက့ၤနုာ်ဒီးအိၣ်ဆိးလၢနဟံၣ်အပူၤအဆၢကတီၢ်တက့ၢ်. မ်ယွၤအတၢ်ဃူတၢ်မုာ်တၢ်ဃူတၢ်ဖိး ပၢနသးဒီးနတၢ်ဆိကမိၣ် ဖဲနက့ၤနုာ်လီၤဆူနလီၢ်မံအပူၤအဆၢကတီၢ်တက့ၢ်. ဖဲနက့ၤနုာ်လီၤဆူနလီၢ်မံအပူၤ, ဒီးအိၣ်ကတဲာ်ကတီၤနသးလၢနကမံဒီးအိၣ်ဘှံးအိၣ်သါန့ၣ်, မ်ယွၤအတၢ်အဲၣ် ဒီးယွၤအတၢ်ဃူတၢ်ဖိးလုၢ်ဘၢနနီၢ်ခိဒီတဂၤညါ, ဃုာ်ဒီးနတၢ်ဆိကမိၣ်အကျိၤအကျဲခဲလၢာ်န့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယ့ၣ်ၡူးအတၢ်ထီၣ်လၢသံၣ်ဖျၢၣ်ထူၣ်စုညါအလိၤအံၤ ဟ့ၣ်နၤသးအတၢ်ဃူတၢ်ဖိး, ဒီးတၢ်သူၣ်မံသးမုာ်န့ၣ်တက့ၢ်. မ်ယ့ၣ်ၡူးအတၢ်အဲၣ်နၤတုၤအဒိးသံတ့ၢ်အသးလၢနဂီၢ်အံၤ, ဟ့ၣ်နၤတၢ်သူၣ်ခုသးခု, တၢ်သူၣ်ဂၢၢ်သးကျၢၤ, ဒီးဟ့ၣ်နၤတၢ်နံၤကမှံဖဲနဆိကမိၣ်ထီၣ်အီၤလၢနလီၢ်မံအပူၤအဆၢကတီၢ်တက့ၢ်. မ်ယွၤအတၢ်ဃူတၢ်ဖိး လၢအဒိၣ်န့ၢ်ယိာ်န့ၢ် ကယဲၢ်ပသ့ၣ်ညါနၢ်ပၢၢ်တၢ်အံၤ ကပၢနသူၣ်နသး, ဒီးနတၢ်ဆိကမိၣ်တဘိယူၢ်ဃီတက့ၢ်. မ်ယွၤအတၢ်ဃူတၢ်ဖိးလၢအဟးဂီၤတသ့, ဒီးတၢ်ထုးထီၣ်ကွံာ်အီၤလၢနပူၤတန့ၢ်နီတမံၤဘၣ်အံၤ ကပၢနနီၢ်ခိ, နတၢ်တူၢ်ဘၣ်, ဒီးနတၢ်ဆိကမိၣ်အကျိၤအကျဲခဲလၢာ်တက့ၢ်. မ်ယွၤအတၢ်ဃူတၢ်မုာ်တၢ်ဃူတၢ်ဖိးအံၤ ဆှံနုာ်လီၤဆူနပူၤ, ဆှံနုာ်လီၤဆူနသွံၣ်အကျါ, ဆှံနုာ်လီၤဆူနညၣ်အကျါ, ဆှံနုာ်လီၤဆူနဃံအကျါ, ဒီးဆူနနီၢ်ခိဒီတဂၤညါအပူၤ, ဒီးမ်ယွၤအတၢ်ဃူတၢ်မုာ်တၢ်ဃူတၢ်ဖိးအဝဲအံၤ ဒိၣ်ထီၣ်ထီထီၣ် ဖီထီၣ်ဖးထီၣ်, ဒီးမၤပှဲၤနနီၢ်ခိဒီတဂၤညါ, ဒီးမ်ယွၤအတၢ်ဃူတၢ်ဖိးအဝဲအံၤ ပၢၤနၤတဘိယူၢ်ဃီတက့ၢ်. စံးထီၣ်ပတြၢၤအယုၢ် 40 အဆၢဖိ 14, ပှၤလၢအဃုယသးဒ်သိးအကမၤဟးဂီၤအီၤန့ၣ် မ်အမဲာ်ဆှး, ဒီးဘၣ်တၢ်မၤမဲာ်ဆှးအီၤတပူၤဃီတက့ၢ်. ပှၤလၢအဘၣ်အသးလၢယတၢ်အၢန့ၣ် မ်အဂုၤက့ၤအခံး, ဒီးဘၣ်တၢ်မၤမဲာ်ဆှးအီၤန့ၣ်တက့ၢ်. ခီဖျိနပာ်နတၢ်နာ်လၢယွၤအပူၤ, ဒီးနတၢ်မုၢ်လၢ်အဂ့ၤထံးမ့ၢ်ယွၤအဃိ, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နဒုၣ်နဒါလၢအဃုနသးသမူဒ်သိးအကမၤဟးဂီၤဝဲန့ၣ်, ဘၣ်တၢ်မၤဟးဂီၤအီၤ, ဒီးမၤမဲာ်ဆှးအီၤန့ၣ်တက့ၢ်. မ်နဒုၣ်နဒါလၢအဃုမၤလီၤဖးနၤဒီးနပှၤဟံၣ်ဖိဃီဖိန့ၣ်, ဘၣ်တၢ်မၤဟးဂီၤ, ဒီးမၤမဲာ်ဆှးအီၤလၢာ်လၢာ်ဆ့ဆ့တက့ၢ်. မ်နဒုၣ်နဒါလၢအဆၢအၢဆၢသီနတၢ်အိၣ်မူန့ၣ်, ဂုၤက့ၤအခံး, ဒီးဘၣ်တၢ်မၤဟးဂီၤအီၤလၢာ်လၢာ်ဆ့ဆ့တက့ၢ်. မ်နဒုၣ်နဒါလၢအဃုကျဲ, ဒ်သိးအကဟဲနုာ်လီၤဆူနဟံၣ်ပူၤ, ဒီးဒုးအိၣ်ထီၣ်တၢ်ကီတၢ်ခဲ, ဒုးအိၣ်ထီၣ်တၢ်လီၤမုၢ်လီၤဖး, ဒုးအိၣ်ထီၣ်တၢ်ထံၣ်တလီၤပလိာ်, ဒုးအိၣ်ထီၣ်တၢ်ဆူးတၢ်ဆါ, ဒုးအိၣ်ထီၣ်တၢ်တအဲၣ်ထူအဲၣ်ယွၤ, ဒုးအိၣ်ထီၣ်တၢ်အ့လိာ်ဆိးက့လိာ်န့ၣ်, မ်အဘၣ်တၢ်မၤမဲာ်ဆှးအီၤဒီး မၤဟးဂီၤကွံာ်အီၤလၢာ်လၢာ်ဆ့ဆ့တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, လၢတၢ်စုကဝဲၤလၢအသံလီၤအသးထီဒါနၤ, တၢ်ဆူးတၢ်ဆါအစုကဝဲၤ, တၢ်ဖှီၣ်တၢ်ယာ်အစုကဝဲၤ, တၢ်လံၣ်တၢ်လီအစုကဝဲၤ, တၢ်ခံးတၢ်နၤအစုကဝဲၤ, တၢ်တအဲၣ်ထူအဲၣ်ယွၤအစုကဝဲၤ, တၢ်သူၣ်ဖှီၣ်သးယာ်အစုကဝဲၤ, တၢ်သူၣ်ခံးသးခံးအစုကဝဲၤ, ဒီးကယဲၢ်မ့ၢ်နဒုၣ်နဒါအစုကဝဲၤလၢအသူဝဲတမံၤဂ့ၤတမံၤဂ့ၤ, လၢအကထီဒါနၤန့ၣ်, လၢအကမၤဟးဂီၤနၤန့ၣ်, လၢအကမၤသံနၤ, ဒီးလၢအကမၤနးမၤဖှီၣ်နၤန့ၣ်, ယတဲလၢယ့ၣ်ၡူးခရံာ်အမံၤ, မံၤလၢအအိၣ်ဒီးတၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်, ဒီးလၢတၢ်ဘၣ်တ့ခဲလၢာ်အဖီခိၣ်, စုကဝဲၤတဖၣ်န့ၣ်ခဲလၢာ် ဟးဂီၤကွံာ်ဝဲလၢာ်လၢာ်ဆ့ဆ့န့ၣ်တက့ၢ်. မ်နၤဒီးနပှၤဟံၣ်ဖိဃီဖိ လၢအအိၣ်လၢနဟံၣ်ပူၤကိးဂၤဒဲး, အိၣ်ဒီးတၢ်ပူၤတၢ်ဖျဲး, တၢ်ဘံၣ်တၢ်ဘၢ, ဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသးတက့ၢ်. လၢယ့ၣ်ၡူးခရံာ်အမံၤစီဆှံ, မ်နဒုၣ်နဒါအသုတမၤပျံၤမၤဖုးနၤတဂ့ၤန့ၣ်တက့ၢ်. လၢယ့ၣ်ၡူးခရံာ်အမံၤစီဆှံ, မ်နအိၣ်ပူၤအိၣ်ဖျဲးဒီးအိၣ်ဘံၣ်အိၣ်ဘၢလၢယ့ၣ်ၡူးခရံာ်အပူၤတက့ၢ်. လၢယ့ၣ်ၡူးခရံာ်အမံၤစီဆှံ, မ်ယွၤကဲထီၣ်တၢ်ပူၤတၢ်ဖျဲးတၢ်ဘံၣ်တၢ်ဘၢလၢနၤဒီးနပှၤဟံၣ်ဖိဃီဖိအဂီၢ်တက့ၢ်. မ်ယွၤအစုဒီဒၣ်နၤဒီး မၤနၢၤကွံာ်နဒုၣ်နဒါတက့ၢ်. မ်ယွၤလဲၤတၢ်လၢနမဲာ်ညါ, ဒုးတၢ်လၢနဂီၢ်, ဒီးဟ့ၣ်လီၤနၤတၢ်မၤနၢၤ, ဒီးတၢ်အိၣ်ဘှံးအိၣ်သါတက့ၢ်. ကတိၤဒိအဆၢဒိၣ် 4 အဆၢဖိ 18, မ့မ့ၢ်ပှၤတီပှၤလိၤအကျဲန့ၣ်, မၤသးဒ်မုၢ်ဆ့ၣ်ထီၣ်အတၢ်ကပီၤ, ဒ်ယံာ်ဒ်ကပီၤထီၣ်, ဒ်ယံာ်ဒ်ကပီၤထီၣ်, တုၤလၢမုၢ်ထူၣ်အသိးန့ၣ်လီၤ. ခီဖျိနနာ်ယ့ၣ်ၡူးဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်, သံတ့ၢ်လၢနတၢ်ဒဲးဘးအဂီၢ်, ဒီးမူထီၣ်က့ၤလၢတၢ်ပာ်တီပာ်လိၤနၤအဂီၢ်, ဒီးနကဲထီၣ်ယွၤအဖိ, ပှၤတီပှၤလိၤအဃိ, ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤမၤဘီၣ်ထီၣ်ညီထီၣ်နၤတနံၤဘၣ်တနံၤတက့ၢ်. မ်နဘီၣ်ထီၣ်ညီထီၣ်လၢနီၢ်ခိဒီးလၢသူၣ်လၢသးတက့ၢ်. မ်နဘီၣ်ထီၣ်ညီထီၣ်လၢနီၢ်ခိတၢ်အိၣ်ဆူၣ်အိၣ်ချ့တက့ၢ်. မ်နနီၢ်ခိတၢ်အိၣ်ဆူၣ်အိၣ်ချ့ဂ့ၤထီၣ်တနံၤဘၣ်တနံၤတက့ၢ်. မ်နဘီၣ်ထီၣ်ညီထီၣ်လၢသူၣ်လၢသးတက့ၢ်. မ်နတၢ်အဲၣ်ယွၤကွံယွၤဒီးနတၢ်နာ်န့ၢ်ယွၤ အါထီၣ်ဂီၢ်ထီၣ် ဘီၣ်ထီၣ်ညီထီၣ်တနံၤဘၣ်တနံၤတက့ၢ်. မ်တၢ်အုၣ်က့ၤခီၣ်က့ၤလၢ ကစၢ်ယ့ၣ်ၡူးခရံာ်ကတဲာ်ကတီၤန့ၢ်နၤန့ၣ် ဟ့ၣ်နၤတၢ်သူၣ်မံသးမုာ် ဒီးတၢ်သူၣ်ဂၢၢ်သးကျၢၤတက့ၢ်. မ်နစုထံၣ်န့ၢ်တၢ်ဖံးတၢ်မၤတမံၤလၢ်လၢ်လၢယွၤဆိၣ်ဂ့ၤနၤန့ၣ် ဘီၣ်ထီၣ်ညီထီၣ်တနံၤဘၣ်တနံၤန့ၣ်တက့ၢ်. မ်နကအိၣ်ဘၣ်တၢ်လၢနစုမၤအီၤဒီး ဘီၣ်ထီၣ်ညီထီၣ်တက့ၢ်. မ်နဘီၣ်ထီၣ်ညီထီၣ်လၢတၢ်သူၣ်ခုသးခု ဒီးတၢ်သူၣ်မံသးမုာ်န့ၣ်တက့ၢ်. မ်နနီၢ်ခိဒီတဂၤညါဘီၣ်ထီၣ်ညီထီၣ် ဒီးအိၣ်ဆူၣ်အိၣ်ချ့ဂ့ၤထီၣ်ကိးနံၤဒဲးန့ၣ်တက့ၢ်. မ်နဃံနကွဲဒီးက့ၢ်ဂီၤဒွဲလၢအအိၣ်လၢနပူၤခဲလၢာ် အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဒီးမၤတၢ်ဘၣ်လီၢ်ဘၣ်စးဂ့ၤထီၣ်ကိးနံၤဒဲးန့ၣ်တက့ၢ်. မ်နတၢ်လဲၤကျဲလၢနီၢ်ခိ ဒီးလၢသူၣ်လၢသးဒ်ယံာ်ဒ်ကပီၤထီၣ်ကိးနံၤဒဲးန့ၣ်တက့ၢ်. လၢယ့ၣ်ၡူးခရံာ်အမံၤစီဆှံ မ်တၢ်ခံးတၢ်နၤသုတမၤတံာ်တာ်နတၢ်လဲၤကျဲနီတမံၤတဂ့ၤန့ၣ်တက့ၢ်. မ်နတၢ်လဲၤကျဲသကိးဒီးကစၢ်ယွၤလၢသူၣ်လၢသးကိးနံၤဒဲး အါထီၣ်ဂီၤထီၣ် ဘီၣ်ထီၣ်ညီထီၣ် ဂုၤထီၣ်ပသီထီၣ်န့ၣ်တက့ၢ်. မ်နဘီၣ်ထီၣ်ညီထီၣ် အါထီၣ်ဂီၤထီၣ် လၢသူၣ်လၢသး ဒီးလၢတၢ်သ့ၣ်ညါယွၤအတၢ်အဲၣ် လၢအအိၣ်လၢယ့ၣ်ၡူးခရံာ်အပူၤအဒိၣ်အယိာ်န့ၣ်တက့ၢ်. မ်ခရံာ်အတၢ်အဲၣ်တၢ်ကွံ လၢနဟံၣ်ဖိဃီပူၤ ဘီၣ်ထီၣ်ညီထီၣ် အါထီၣ်ဂီၤထီၣ်ကိးနံၤဒဲးန့ၣ်တက့ၢ်. မ်ခရံာ်အတၢ်ဃူတၢ်ဖိး အါထီၣ်ဂီၤထီၣ် ဘီၣ်ထီၣ်ညီထီၣ် လၢနဟံၣ်ပူၤဃီပူၤကိးနံၤဒဲးန့ၣ်တက့ၢ်. မ်နတၢ်အိၣ်မူအကျဲ လၢနီၢ်ခိဒီးလၢသူၣ်လၢသး ဘီၣ်ထီၣ်ညီထီၣ် လၢထီၣ်ပှဲၤထီၣ် ဒ်မုၢ်ထူၣ်အသိးန့ၣ်တက့ၢ်. မ်ခရံာ်အတၢ်အဲၣ်တၢ်ကွံ ဒီးတၢ်ဃူတၢ်မုာ် အါထီၣ်ဂီၤထီၣ် လၢနဟံၣ်ပူၤဃီပူၤတနံၤဘၣ်တနံၤ တုၤအပှဲၤလုာ်ကွံာ်တစုန့ၣ်တက့ၢ်. မးသဲအဆၢဒိၣ် 4 အဆၢဖိ 10, တုၤနုၤတစုယ့ၣ်ၡူးစံးဘၣ်အီၤ, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်အိၣ်လီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤမၤဆူၣ်ထီၣ်နစု ဖဲနဒုးတၢ်ထီဒါနဒုၣ်နဒါ, ဒီးဟ့ၣ်လီၤနၤတၢ်မၤနၢၤန့ၣ်တက့ၢ်. မ်ယွၤအကလုၢ်ကထါကဲထီၣ်တၢ်စုကဝဲၤ, ဒီးတၢ်ဒီသဒၢလၢနဂီၢ်, ဖဲနဒုးတၢ်ထီဒါနဒုၣ်နဒါအဆၢကတီၢ်န့ၣ်တက့ၢ်. မ်နထးခိၣ်အိၣ်ဒီးအစိအကမီၤ, ဖဲနနီထီၣ်ကွံာ်နဒုၣ်နဒါအဆၢကတီၢ်တက့ၢ်. မ်ယွၤအတၢ်စိတၢ်ကမီၤပှဲၤလုာ်ကွံာ်နတၢ်အိၣ်မူ, ဒီးနဒုၣ်နဒါပျံၤဘၣ်နၤတက့ၢ်. မ်နကလုၢ်အိၣ်ဒီးအစိအကမီၤ, ဒီးနဒုၣ်နဒါကတိၤဆၢနၤသုတဘူၣ်တဂ့ၤန့ၣ်တက့ၢ်. တုၤနခးလီၤနကလုၢ်န့ၣ်, မ်နဒုၣ်နဒါပျံၤတၢ်ဒီးကနိးကစူၢ်တက့ၢ်. တုၤမ့ၢ်နကလုၢ်သီၣ်ထီၣ်န့ၣ်, မ်နဒုၣ်နဒါကနိးကစူၢ်, ဒီးဟးထီၣ်ကွံာ်လၢနတၢ်အိၣ်တၢ်ဆိးအလီၢ်တက့ၢ်. တုၤနခးလီၤနကလုၢ်ဒီး နီထီၣ်ကွံာ်ဒုၣ်ဒါ လၢနဟံၣ်ပူၤဃီပူၤမ့ၢ်ဂ့ၤ, လၢနတၢ်အိၣ်မူအပူၤမ့ၢ်ဂ့ၤ, လၢနဟံၣ်ဖိဃီဖိတဂၤဂၤအပူၤမ့ၢ်ဂ့ၤ, မ်နဒုၣ်နဒါကနိးကစူၢ်, ဒီးဟးထီၣ်ကွံာ်လၢတၢ်ပျံၤတၢ်ဖုးအပူၤတက့ၢ်. မ်နဒူဒ်ခ့ယုၢ်တုၤဒၣ်လဲာ်နဒုၣ်နဒါ ဆၢထၢၣ်လၢနမဲာ်ညါတဘူၣ်နီတစဲးဘၣ်န့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤဟ့ၣ်လီၤနၤတၢ်တိၢ်နီၣ်ဖံးဃာ်လၢအဂ့ၤ, ဖဲနမၤလိ ဒီးကွၢ်ထံဆိကမိၣ်ယွၤအကလုၢ်ကထါအဆၢကတီၢ်န့ၣ်တက့ၢ်. မ်ယွၤမၤစၢၤနၤဒ်သိးနကပာ်ဖှိၣ်ဃာ်အကလုၢ်ကထါလၢနပူၤအါအါဂီၢ်ဂီၢ်န့ၣ်တက့ၢ်. မ်နဒုးထီဒါနဒုၣ်နဒါဃုာ်ဒီးယွၤအကလုၢ်ကထါ လၢအကနၣ်အ့ၣ်န့ၢ်နၤလၢအကနၣ်အိၣ်ခံကပၤလိာ်တဘ့ၣ်န့ၣ်တက့ၢ်. မ်နၤလၢအမ့ၢ်ယွၤအကလုၢ်ကထါအဝဲအံၤ စဲးဖျိနဒုၣ်နဒါတုၤလၢအသးန့ၣ်တက့ၢ်. မ်နစိာ်ဃာ်ဒီးယွၤအကလုၢ်ကထါ တၢ်အၢၣ်လီၤအီလီၤ ဒ်နးတဘ့ၣ်လၢနကဒီသဒၢလီၤနသးထီဘိန့ၣ်တက့ၢ်. မ်နဆၢထၢၣ်လၢတၢ်မ့ၢ်တၢ်တီ ဒီးဒုးထီဒါနဒုၣ်နဒါဒူဒူန့ၣ်တက့ၢ်. မ်ကစၢ်ယ့ၣ်ၡူးခရံာ်အိၣ်လၢနကပၤ, ဒီးဒုးသကိးဃုာ်တၢ်ဒီးနၤ, ဒီးဟ့ၣ်လီၤနၤလၢတၢ်မၤနၢၤန့ၣ်တက့ၢ်. မ်ယွၤအကလုၢ်ကထါမၤဂၢၢ်မၤကျၢၤနတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤတက့ၢ်. တုၤမ့ၢ်နယူာ်ထီၣ်နစု ဃုာ်ဒီးနၤလၢအမ့ၢ်ယွၤအကလုၢ်ကထါန့ၣ်, လၢယ့ၣ်ၡူးခရံာ်အမံၤ, မ်နဒုၣ်နဒါဃ့ၢ်ထီၣ်ကွံာ်လၢနမဲာ်ညါတဘျီဃီန့ၣ်တက့ၢ်. မ်ယွၤအနးလၢအမ့ၢ်ယွၤအကလုၢ်ကထါဟ့ၣ်နၤတၢ်မၤနၢၤတဘျီဂ့ၤတဘျီဂ့ၤ, ဖဲနသူအီၤအီၤ, ဖဲနဒုးထီဒါနဒုၣ်နဒါအဆၢကတီၢ်န့ၣ်တက့ၢ်. မ်နဒုၣ်နဒါကနိးကစူၢ်, ဒီးဃ့ၢ်ထီၣ်ကွံာ်လၢနမဲာ်ညါ, ဖဲနယူာ်ထီၣ်ယွၤအကလုၢ်ကထါဒ်နးတဘ့ၣ်အဆၢကတီၢ်န့ၣ်တက့ၢ်. စံးထီၣ်ပတြၢၤ ယူၢ် 119 အဆၢဖိ 18, အိးထီၣ်ယမဲာ်တက့ၢ်, ဒီးယကထံၣ်ဘၣ်တၢ်လီၤလးလၢနတၢ်သိၣ်တၢ်သီအပူၤလီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်ယွၤအိးထီၣ်နမဲာ်ဖဲနအိးထီၣ်ဖးယွၤအကလုၢ်ကထါတဘျီဂ့ၤတဘျီဂ့ၤ, ဒီးဒုးထံၣ်နၤတၢ်လီၤလိၢ်လီၤလးသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်ဒီးဒုးထံၣ်နၤတၢ်တဖၣ်လၢအဒုးအိးထီၣ်တၢ်သူၣ်ကိၢ်သးဂီၤ, တၢ်အ့ၣ်လိာ်ဆိးက့လိာ်, တၢ်ဖှီၣ်တၢ်ယာ်, တၢ်ဆူးတၢ်ဆါ, တၢ်အစုတလီၤဃုာ်လၢနဟံၣ်ပူၤဃီပူၤ, ဒ်သိးနကဘှီဘၣ်က့ၤအီၤ ဃုာ်ဒီးကစၢ်ယွၤအတၢ်မၤစၢၤန့ၣ်တက့ၢ်. မ်ယွၤဒုးကပီၤထီၣ်နၤလၢအမဲာ်, ဒီးဒုးထံၣ်နၤတၢ်ဃူတၢ်မုာ်အကျဲသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤလၢတၢ်အဲၣ်တၢ်ကွံအကျဲသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်မၤနၢၤအကျဲသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်သူၣ်မံသးမုာ်အကျဲသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢနကြၢးမၤတကြၢးမၤသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢအတြီနဟံၣ်ဖိဃီဖိတၢ်ဆိၣ်ဂ့ၤဆိၣ်ဝါအကျဲသ့ၣ်တဖၣ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢအတဂ့ၤ, ဒီးတကြၢးအိၣ်လၢနဟံၣ်ပူၤသ့ၣ်တဖၣ်န့ၣ်တက့ၢ်. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, ဖဲယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢအတြီတၢ်ဆိၣ်ဂ့ၤအကျဲ, လၢအကယွၤနုာ်လီၤဆူနဟံၣ်ပူၤဃီပူၤတမံၤဂ့ၤတမံၤဂ့ၤန့ၣ်, မ်ယွၤမၤစၢၤနၤဒီးဟ့ၣ်လီၤနၤတၢ်ဂံၢ်တၢ်ဘါလၢနကဆီတလဲမၤဘၣ်က့ၤအီၤအဂီၢ်န့ၣ်တက့ၢ်. တုၤယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢအဒုးအိးထီၣ်တၢ်အ့ၣ်လိာ်ဆိးက့လိာ်, တၢ်သူၣ်ခၣ်သးခၣ်, တၢ်ဆူးတၢ်ဆါ, တၢ်သူၣ်ကိၢ်သးဂီၤ, ဒီးတၢ်ပျံၤတၢ်ဖုးလၢနဟံၣ်ပူၤဃီပူၤတမံၤဘၣ်တမံၤအဆၢကတီၢ်န့ၣ်, ယဃ့လၢယ့ၣ်ၡူးခရံာ်အမံၤစီဆှံ, မ်ယွၤဟ့ၣ်လီၤနၤဂံၢ်ဘါ, တၢ်စိတၢ်ကမီၤ, တၢ်ကူၣ်သ့, ဒီးတၢ်သ့ၣ်ညါနၢ်ပၢၢ်လၢနကဆီတလဲမၤဘၣ်က့ၤအီၤ, မ့တမ့ၢ်မၤဟးဂီၤကွံာ်အီၤအဂီၢ်န့ၣ်တက့ၢ်. မ်ယွၤအိးထီၣ်နမဲာ်, ဒီးဒုးထံၣ်နၤတၢ်လၢအမၤတံာ်တာ်ခရံာ်အတၢ်ဃူတၢ်မုာ်လၢနဟံၣ်ပူၤဃီပူၤတဖၣ်မ့ၢ်တၢ်မနုၤ, ဒီးမ်ယွၤဟ့ၣ်လီၤနၤတၢ်စိတၢ်ကမီၤ, ဒီးတၢ်သူၣ်ဒူသးဒူ လၢနကမၤဟးဂီၤကွံာ်အီၤအဂီၢ်န့ၣ်တက့ၢ်. ကယဲၢ်မ့ၢ်တၢ်ဆိၣ်အၢအကျဲတဘိဂ့ၤတဘိဂ့ၤ, လၢအလဲၤနုာ်လီၤဆူနဟံၣ်ပူၤ, ဒီးဒုးအိးထီၣ်တၢ်အ့ၣ်လိာ်ဆိးက့လိာ်, တၢ်အစုတလီၤဃုာ်ဘၣ်, တၢ်သူၣ်က့ၣ်သးကါ, တၢ်လီၤမုၢ်လီၤဖး, တၢ်သူၣ်ခၣ်သးခၣ်, တၢ်ပျံၤတၢ်ဖုး, တၢ်ဆူးတၢ်ဆါ, ဒီးတၢ်သူၣ်အ့န့သးအ့န့န့ၣ်, ယဒိးတဲာ်ကွံာ်အီၤ, ဒီးမၤဟးဂီၤကွံာ်အီၤလၢယ့ၣ်ၡူးခရံာ်အမံၤစီဆှံန့ၣ်လီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 6, တုၤနဟဲနုာ်ဒီးနကဘၣ်ဆိၣ်ဂ့ၤ, ဒီးတုၤနဟးထီၣ်ဒီးနကဘၣ်တၢ်ဆိၣ်ဂ့ၤလီၤ. ယဘါထုကဖၣ်လၢယ့ၣ်ၡူးခရံာ်အမံၤစီဆှံ, မ်နဘၣ်ဆိၣ်ဂ့ၤဖဲနအိၣ်လၢနဟံၣ်ပူၤအဆၢကတီၢ်, ဒီးမ်နဘၣ်ဆိၣ်ဂ့ၤဖဲနဟးထီၣ်လၢနဟံၣ်အချၢအဆၢအကတီၢ်တက့ၢ်. မ်ပှၤလၢအအိၣ်လၢနဟံၣ်ပူၤဃီပူၤကိးဂၤဒဲး ဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိဒီးလၢသူၣ်လၢသးန့ၣ်တက့ၢ်. မ်ပှၤလၢအဟဲနုာ်ဒီးဟးထီၣ်လၢနဟံၣ်ပူၤဃီပူၤကိးဒံကိးနီၢ်ဂၤဒဲး ဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိဒီးနီၢ်သးတက့ၢ်. မ်နီၢ်ခိတၢ်ဆိၣ်ဂ့ၤဆိၣ်ဝါ ဒီးနီၢ်သးတၢ်ဆိၣ်ဂ့ၤဆိၣ်ဝါအိၣ်လၢနဟံၣ်ပူၤဃီပူၤန့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါ, တၢ်ဃူတၢ်မုာ်, တၢ်ဃူတၢ်ဖိး, တၢ်အဲၣ်တၢ်ကွံ, တၢ်စိတၢ်ကမီၤ, တၢ်သူၣ်ကညီၤသးကညီၤ, ဒီးယွၤအဘျုးအဖှိၣ်လၢနဟံၣ်ပူၤဃီပူၤအါအါဂီၢ်ဂီၢ်န့ၣ်တက့ၢ်. မ်ယွၤဒီးအကလူးတၢ်သုးမုၢ်ဂီၢ်မုၢ်အိၣ်လၢနဟံၣ်ပူၤဃီပူၤန့ၣ်တက့ၢ်. မ်နထံၣ်န့ၢ်တၢ်ဃူတၢ်မုာ်လၢတၢ်တဲဖျါထီၣ်လၢအဂ့ၤတလၢာ်တဖၣ်လၢနဟံၣ်ပူၤဃီပူၤန့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤလၢမူခိၣ် ယွၤလီၤဆူနဟံၣ်ပူၤတပယူာ်ဃီန့ၣ်တက့ၢ်. မ်နထံၣ်န့ၢ်ခရံာ်အတၢ်အဲၣ်တၢ်ကွံ ဖဲနဟဲက့ၤနုာ်လီၤဆူနဟံၣ်ပူၤတဘျီဂ့ၤတဘျီဂ့ၤအဆၢကတီၢ်တက့ၢ်. ဖဲနလဲၤဖံးလဲၤမၤတၢ် ဒီးလီၤဘှံးလီၤတီၤအဆၢကတီၢ်, ဘၣ်ဆၣ်ဖဲနဟဲက့ၤနုာ်ဆူနဟံၣ်ဒီး အိးထီၣ်နဟံၣ်အတြဲၤအဆၢကတီၢ်န့ၣ်, မ်ခရံာ်အတၢ်အဲၣ်တၢ်ကွံ, တၢ်ဃူတၢ်မုာ်, တၢ်ဃူတၢ်ဖိး, တၢ်သူၣ်ဂၢၢ်သးကျၢၤ, တၢ်သူၣ်ကညီၤသးကညီၤ, ဒီးခရံာ်အတၢ်သူၣ်တီသးလိၤသဂၢၢ်နၤတဘျီဃီန့ၣ်တက့ၢ်. မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤအတၢ်ဃူတၢ်မုာ် ပၢနသးဒီးနတၢ်ဆိကမိၣ်တက့ၢ်. မ်ယွၤဟ့ၣ်လီၤနၤဂံၢ်ဘါ ဒီးတၢ်အိၣ်ဆူၣ်အိၣ်ချ့တက့ၢ်. မ်ယွၤဆိၣ်ဂ့ၤနၤလၢနီၢ်ခိတၢ်အိၣ်ဆူၣ်အိၣ်ချ့, တၢ်သးဂဲၤတၢ်အိၣ်ဆူၣ်အိၣ်ချ့, တၢ်ဆိကမိၣ်တၢ်အိၣ်ဆူၣ်အိၣ်ချ့, ဒီးနီၢ်သးတၢ်အိၣ်ဆူၣ်အိၣ်ချ့ထူးထူးတီၤတီၤန့ၣ်တက့ၢ်. မ်နဟံၣ်ပူၤပှဲၤလုာ်ကွံာ်ဒီးယွၤအတၢ်အဲၣ်တၢ်ကွံ, ဒီးတၢ်သူၣ်ကညီၤသးကညီၤ, ဒီးယွၤအတၢ်ဃူတၢ်ဖိးတဖၣ်န့ၣ်တက့ၢ်. လၢယ့ၣ်ၡူးခရံာ်အမံၤ ယဆိၣ်ဂ့ၤနၤ, ဒီးဘါထုကဖၣ်လၢနဂီၢ်န့ၣ်လီၤ. အၤမ့ၣ်.